ခဲ ဂီၤနံၤဟါနၤလၢအဂ့ၤ, တမူတကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ်, တၢ်ဆၢဂ့ၤဆၢဝါသုလီၤ. တနံၤညါအံၤ အဝဲ ဘၣ်သးတဲဝဲဒၣ် ပှၤကညီဖိအတၢ်ကစီၣ်တကဲးဖိ, ပှၤကညီဖိအတၢ်ကစီၣ်တကဲးန့ၣ် ဒ်သိးသုးက့ဃု သုးက့နွံ အကျဲ မြဝတီ ကီၢ်ကရ့ၣ်အကျဲကအိးထီၣ်ဝဲဒၣ် မုၢ်ကျိၤဝဲၤကွာ်ကအိးထီၣ်အဂီၢ်န့ၣ် ပှၤသူဝဲဒၣ် သုးခိၣ်မၠါခဲ လၢ BGF နီၣ်ဂံၢ် 1016 အသုးန့ၣ်လီၤ. အဝဲန့ၣ်တခါ ဒီးခံခါတခါန့ၣ် လၢတၢ်အိၣ်သးအံၤအဃိသတးဒီး BGF PC ဒီး DKBA ခိၣ်နၢ်ဒိၣ်ထီသ့ၣ်တဖၣ် မၤဝဲဒၣ်တၢ်အိၣ်ဖှိၣ်ဖဲသ့ၣ်ကတံၢ်န့ၣ်လီၤ. ဒီးဆူညါတခါန့ၣ် အဝဲ ယအဲၣ်ဒိးတဲ နမ့ၢ်ကဲတဘိၣ် နမ့ၢ်ကဲဝဲဒၣ် ပကတဲလဲၣ် terrorist မ့ၢ်ဂ့ၤ, နမ့ၢ်ကဲဝဲဒၣ် ဒ်သိး အကြမ်းဖက်မး terrorist မ့ၢ် rebel မ့ၢ်ဂ့ၤ, နမုၢ်တနံၤလၢနမၤနၢၤတၢ်န့ၣ် နကဲထီၣ်အစိုးရသ့လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်ကစီၣ်အဂုၤအဂၤဒီး ကပာ်စ့ၢ်ကီးဝဲဒၣ်တနီၤန့ၣ်လီၤ. တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲန့ၣ် အဝဲ ဘၣ်ထွဲဘၣ်ဃးဒီး တၢ်ကစီၣ်န့ၣ်တဆံလၢ KIC အပူၤမး, အဝဲ ဘၣ်လၢတနီၤ အဝဲန့ၣ်ကီၢ်ကရံၣ်မးနီၤ, ကီၢ်ကရံၣ်အဟီၣ်ကဝီၤလၢမုၢ်ထီၣ်တခီပၤန့ၣ် သုးက့ဃုဟီၣ်ကဝီၤန့ၣ် ဒ်သိးလၢအဝဲန့ၣ်န့ၣ် အရှါဟးဝ့န့ၣ် ကအိးထီၣ်ဒၣ်ဘျ့ဘျ့ဆှီဆှီအဂီၢ်န့ၣ် အဝဲ BGF အသုးရ့ၣ် 1016 လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်မၠါခဲန့ၣ် အဝဲပာ်ဖှိၣ်ထီၣ်လိာ်သးဒီးစ့ၢ်ကီးစ့ၢ် ဒီးဒုးသကိးဝဲဒၣ်ပယီၤန့ၣ်လီၤန့ၣ် အဝဲတၢ်ကစီၣ်ကွဲးထီၣ်ဝဲဒၣ်ဒ်န့ၣ် ဒီးလၢတၢ်ကစီၣ်ကွဲးထီၣ်ဒ်န့ၣ်အဃိဒီး ဖဲတၢ်က့ၤကွၢ်ကဒါကီး ဖဲလါ လါ September 19 သီမဟါကိၣ်န့ၣ် ပှၤသံကွၢ်သံဒိဝဲဒၣ်လၢသုးခိၣ်တ့ၢ်ဝ့ ဒၣ်ဝဲစံးဝဲဒၣ်လၢတၢ်ပာ်ဃုာ်ပာ်ဂီၢ်တအိၣ်ဝဲဘၣ်န့ၣ်လီၤ. ဘၣ်ဆၣ်ဒီး မ့မ့ၢ်လၢ တၢ်ကစီၣ်ကွဲးပာ်ဖျါအီၤဒုး လၢသုးခိၣ်တ့ၢ်ဝ့တခီပၤဒုးတအိၣ်ဘၣ်. နမ့မ့ၢ်လၢသုးခိၣ် အဝဲန့ၣ်န့ၣ် ပကတဲလဲၣ်န့ၣ် မၠါခဲတခီဒုး တၢ်ထၢနုာ်အစရီလၢအဝဲန့ၣ်န့ၣ် ခးဝဲဒၣ် KNLA ဒီးသုးပာ်ဖှိၣ်သ့ၣ်တဖၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဒၣ်ဒ်န့ၣ်. ဘၣ်ဆၣ်ဒီးမ့ၢ်ကွၢ်က့ၤလၢ BGF န့ၣ် တပၤဒ့န့ၣ် ပှၤတီခိၣ်ရိၣ်မဲဟီဒုးအိၣ်ဒၣ်ပှၤကညီဖိ, နာ်က့ဒီးသုးလၢတၢ်ဖီလာ်သ့ၣ်တဖၣ်ဟီဒုး ပယီၤဖိဒီးကလုာ်အဂၤစ့ၢ်ကီးန့ၣ် ကပာ်ဝဲဒုးကအိၣ်မးနီၤ. နာ်က့န့ၣ် မ့မ့ၢ်လၢအဝဲန့ၣ်န့ၣ် ဆူမဲာ်ညါတခါန့ၣ် လၢ ပကတဲလဲၣ် ပှၤလၢဟဲထီၣ်လၢခုပဝ့ၢ်ပူၤ ဒ်သိးလၢအပျံၤတၢ်ဖုးတၢ် ဒ်သိးလၢပယီၤအသုးသ့ၣ်တဖၣ် ပှၤဖီၣ်ဆူၣ်ဖီၣ်ကၠိအဆၢကတီၢ်ဒီးအစံာ်ဖျိဒီး ဟဲထီၣ်လၢအဝဲန့ၣ် BGF ကျါ ဟဲကဲ BGF သုးဒုးအိၣ်ဒီဒူၣ်မးနီၤ. လီၤဆီဒၣ်တၢ်ပှၤထံတၢ်စွ့ဖိမ့ၢ်ဂ့ၤ ပှၤလၢခုလၢဝ့ၢ်သ့ၣ်တဖၣ်ဒုးအိၣ် အဝဲန့ၣ်တခါ လၢတၢ်လၢပအဲၣ်ဒိးတဲအီၤ ဘၣ်ဆၣ်ဒီးတၢ်လီၤဆီတခါန့ၣ် ကယဲၢ်တဘၣ်ဘၣ် အဝဲန့ၣ်န့ၣ် ယဖးဘၣ်လၢလံာ်ပူၤလီၤ ပှၤကွဲးဝဲဒၣ်လၢလံာ်ပူၤ လီၤဆီဒၣ်တၢ်ပှၤသူၣ်ဘီၣ်သးစၢ်သ့ၣ်တဖၣ်လၢအဝဲန့ၣ်န့ၣ် အကဲ BGF မ့ၢ်ဂ့ၤ ဒီးအကဲဝဲဒၣ် ပကတဲလၢ BGF မ့ၢ်ဂ့ၤ ဒီးအကဲဝဲဒၣ် ပကတဲလဲၣ်န့ၣ် အကဲဝဲဒၣ် BGF မ့ၢ်ဂ့ၤ အကဲဝဲဒၣ် စကမ မ့ၢ်ဂ့ၤမး ဒီးပှၤသူၣ်ဘီၣ်သးစၢ်လၢပှၤ ဖီၣ်အီၤမ့ၢ်ဂ့ၤ ဒီးအဝဲသ့ၣ်တဖၣ်န့ၣ် နုာ်လီၤဝဲဒၣ်လၢသုးမ့ၢ်ဂ့ၤ ပှၤသ့ၣ်တဖၣ်န့ၣ်န့ၣ် အဒိမ့ၢ်တဲဝဲဒၣ်လၢကီၢ်ပယီၤအထံရူၢ်ကီၢ်သဲး ကီၢ်ပယီၤသုးမီၤစိရိၤ မၤတၢ်တဘၣ်ဘၣ်လီၤန့ၣ် ကြၢးလၢထီဒါဝဲလီၤ. နာ်က့န့ၣ် တထီဒါဝဲဘၣ်အမဲာ်ညါန့ၣ် ဟဲလိာ်ခးပှၤကညီထဲထဲဒီး အဃိသတးန့ၣ် မ့ၢ်တၢ်တခါလၢလီၤဆီ ဒီး ကီၢ်ပယီၤအသုးမီၤစိရိၤန့ၣ် administration အဂၢၢ်ထဲလဲၣ်န့ၣ် ပှၤကညီပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပကတဲလၢပှၤဖီၣ်န့ၢ်အီၤ ပှၤဖီၣ်အဆၢကတီၢ်န့ၣ် အိၣ်ဝဲဒၣ်လၢပှၤကထိကထိလၢကလးကလး နာ်က့တနီၤနီၤဒီးအတၢ်ပညိၣ်တိာ်ပာ်န့ၣ် အိၣ်ဝဲဒၣ်လၢ မုၢ်တနံၤန့ၣ် ယမ့ၢ်ကဲထီၣ်ဝဲဒၣ် သုး ယမ့ၢ်ကဲထီၣ်ဝဲဒၣ် ယမ့ၢ်ဖီၣ်ထီၣ်ကျိ ဒီးယကထီဒါက့ၤဝဲဒၣ်သုးမီၤစိရိၤန့ၣ်လီၤ. ဒီးဒ်န့ၣ်အသိး BGF ဖိသၣ်တနီၤနီၤစ့ၢ်ကီးန့ၣ် ပှၤကညီကဒဲကဒဲဒ်မ့ၢ်ခးလိာ်သးဒီး ပကခးကဒါက့ၤလၢ ပကပာ်ဖှိၣ်မၤသကိးဝဲဒၣ်ဒီး KNLA KNU လီၤ. တဲဝဲဒ်န့ၣ် အိၣ် ပနၢ်ဟူဘၣ်အိၣ်, ဘၣ်ဆၣ်ဒီး တုၤတပှၢ်တၢၢ်လၢတၢ်အရေးအကြောင်း, တုၤတပှၢ်တၢၢ်လၢတၢ်စးအီၤနီၢ်ကီၢ်တၢ်ဟူးတၢ်ဂဲၤန့ၣ် အဝဲန့ၣ် အလဲၤတကျိၤ တဲတကျိၤ လွဲတကျိၤလီၤ. အဝဲန့ၣ်ဒီးမ့ၢ်တၢ်တခါလၢ ပကဘၣ်ဆိကမိၣ်ဒီးပကဘၣ်ပဲာ်ထံနီၤဖးအီၤ လီၤတံၢ်လီၤဆဲးလီၤ. နပယဲဒ်ယတတဲလၢခဲလၢာ်ဘၣ်မ့ၢ်နီၤ, နာ်က့ဒီးလၢတၢ်ကစီၣ်ကွဲးလီၤဝဲဒၣ် အမံၤအဃိသတးဒီး ယဖးဖျါအီၤတမ့ၢ်လၢယပာ်ဒံးပာ်ကမၣ်အီၤ ကၠီသူကၠီဝါခဲလၢာ်ခဲဆ့တမ့ၢ်ဘၣ်, အိၣ်ဒၣ်လၢအဝဲန့ၣ်န့ၣ် အမံၤလၢတၢ်ကွဲးအီၤဒီးယတဲဒဲးဒိဒီးလီၤ. နကွၢ်ဒ်သိးလၢ သုးက့ယဲၢ်တခီပၤန့ၣ် ဒ်သိးအဝဲန့ၣ် တၢ်ယ့ဝဲတဲလဲၣ်န့ၣ် သုးရ့ၣ် 1013, သုးရ့ၣ် 1014, မ့မ့ၢ်လၢသုးက့ဃုတဖၣ်ဒီး သုးရ့ၣ် 1016 သ့ၣ်တဖၣ်န့ၣ် အဝဲဒၣ်စးထီၣ်အတၢ်မၤလံန့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်ဒီး ပတဲအီၤန့ၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ပကဘၣ်ပာ်သူၣ်ပာ်သးန့ၣ်လီၤ. တၢ်ဆူမဲာ်ညါတခါန့ၣ် အဝဲ ပကတဲ ဖဲအပူၤကွံာ်မဟါတနံၤန့ၣ် လၢသံးကတံၢ်န့ၣ် ပထံၣ်ဘၣ်လၢ KNLA PC, KNU KNLA PC, Peace Council, ဒီးအဝဲန့ၣ် DKBA ဒီး KNA ဘံယဲၣ် သ့ၣ်တဖၣ်န့ၣ် အဝဲကိးဝဲဒၣ်တၢ်အိၣ်ဖှိၣ်တၢ်ထံၣ်လိာ်တခါ ခဲလၢာ်ခဲဆ့လီၤ. ဒီးမ့ၢ်ကွၢ်က့ၤလၢ အကိးဝဲဒၣ်တၢ်ထံၣ်လိာ်တၢ်အိၣ်ဖှိၣ်သ့ၣ်တဖၣ်န့ၣ်ခဲလၢာ်န့ၣ် တဘျီအခါန့ၣ်မ့ၢ်ဒၣ် ပှၤဒ်လဲၣ် တမၤတၢ်မနုၤလဲၣ်ဒုး တယၢၢ်ဘၣ်လီၤမ့ၢ်နီၤ, အဝဲန့ၣ်တခါ ဒီး အတၢ်အိၣ်ဖှိၣ်အဂ့ၢ်အကျိၤန့ၣ် ပှၤဟဲလၢဟဲထီၣ်တၢ်အိၣ်ဖှိၣ်န့ၣ် ပကတဲလၢ ဒ်သိးသုးခိၣ်မီၤသိၣ်မ့ၢ်ဂ့ၤ, သုးခိၣ်ဆံသူၣ်မ့ၢ်ဂ့ၤ, သုးခိၣ်မုၢ်နီၢ်ကပီၤထူမ့ၢ်ဂ့ၤ, ဒီးခိၣ်နၢ်ခၢၣ်စး ပကတဲသုးခိၣ်သုးနၢ်လၢ တၢ်ဖီလာ်သ့ၣ်တဖၣ်န့ၣ် ပာ်ဝဲဒၣ်ဒီဖုဒီဂီၢ်လီၤန့ၣ် အဝဲပတဲသ့လီၤ. ဒီးမ့မ့ၢ်လၢအဝဲန့ၣ်န့ၣ် လၢအကျါန့ၣ် KNU အပှၤလီၢ်လံၤဖိန့ၣ် ပာ်စ့ၢ်ကီးဝဲဒၣ်တဂၤ လၢအမ့ၢ်ဝဲဒၣ် ပဒိၣ် ရွှေမော် န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးလၢတၢ်ရဲၣ်တၢ်ကျဲၤဒ်အံၤအဃိသတးဒီး တၢ်ဂ့ၢ်တၢ်ကျိၤလၢအထံၣ်လိာ်အသးန့ၣ် တဲဝဲဒၣ်တၢ်မနုၤလဲၣ်, ထံၣ်လိာ်အသးန့ၣ် မၤဝဲဒၣ်တၢ်မနုၤလဲၣ်, ထံၣ်လိာ်အသးန့ၣ် အိၣ်ဝဲဒၣ်ဒ်လဲၣ်, ထံၣ်လိာ်အသးဒီး ဟူးဂဲၤဝဲဒၣ်ဒ်လဲၣ်န့ၣ် မတၤတဂၤမး တသ့ၣ်ညါဒံးဘၣ်. ဘၣ်မနုၤလဲၣ်န့ၣ် အသ့စ့ၢ် လၢပှၤက interview အဂီၢ် လၢကတဲဖျါထီၣ်ဝဲဒၣ်အဂီၢ် တအိၣ်ဒံးဘၣ်မ့ၢ်နီၤ. နာ်က့န့ၣ် ပှၤအါဂၤဟီန့ၣ် ဆိကမိၣ်တၢ်ဒီးတဲတၢ်အါဂၤမံၤလီၤ. နာ်က့န့ၣ် ပှၤတနီၤနီၤကဆိကမိၣ်ဝဲဒၣ်လၢ ကမ့ၢ်ဝဲဒၣ် လၢကမၤစၢၤဝဲဒၣ်လၢ တည်ငြိမ်အေးချမ်းရေး ပကတဲလၢလီၢ်ကဝီၤဖဲန့ၣ်ဒီး ပှၤကထီခးဝဲဒၣ် ဒ်သိး ကမၤစၢၤဝဲဒၣ်ဒ်သိးပယီၤသုးမီၤစိရိၤအတၢ်ဃုထၢအဂီၢ်တခါ အဝဲန့ၣ်ဒီးကပာ်ဃုာ်ဖဲန့ၣ်တကွဲးဖိ, ဒီးဆူညါတခါန့ၣ် အဝဲကပာ်ဃုာ်စ့ၢ်ကီးဒီး ခီပညီလီၢ်ကဝီၤဒီး ပတဒုးအိၣ်ထီၣ်တၢ်ဒုးတၢ်ယၤဘၣ်, ပှၤလၢဒုးအိၣ်ထီၣ်ဒုးတၢ်ယၤဒီး ပကဘၣ်တြီဆၢဒီသဒၢ သကိးအီၤလီၤန့ၣ် အဝဲမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးသကိးဒ်န့ၣ်မ့ၢ်နီၤ. ဘၣ်ဆၣ်ဒီး မ့မ့ၢ်လၢအဝဲန့ၣ်တၢ်ဃုထၢ election ဟီဒီး မ့ၢ်ကွၢ်က့ၤလၢအဝဲန့ၣ်န့ၣ် KNU တဲဝဲမ့ၢ်ဂ့ၤ, လၢပကတဲ AA တဲဝဲမ့ၢ်ဂ့ၤဒီး အဝဲသ့ၣ်တဖၣ်ဒီး ခီပညီန့ၣ် အခိၣ်ချၢလိာ်အသးလံမ့ၢ်နီၤ, ခိၣ်ချၢလိာ်အသး. ဘၣ်မနုၤလဲၣ်န့ၣ် KNU ထုးထီၣ်လံာ်ထုးထီၣ်လဲၣ်န့ၣ် သုးက့သၢမ့ၢ်ဂ့ၤ, သုးက့ယဲၢ်မ့ၢ်ဂ့ၤ, ဒီးလၢ KNU မ့ၢ်ဂ့ၤန့ၣ် မ့မ့ၢ်သုးက့သၢထုးအီၤလံာ်န့ၣ် ယတိၢ်န့ၣ် အဝဲန့ၣ်န့ၣ် ပှၤလၢအတူၢ်လိာ်ဝဲဒၣ် သုးမီၤစိရိၤတၢ်ဃုထၢဝဲန့ၣ် လီၤဂာ်ဒၣ်ဒီး အဝဲန့ၣ်န့ၣ် ပှၤလၢအလဲၤလိဝဲဒၣ် တၢ်စုၣ်တၢ်ပျၢ် ထူၣ်သ့ၣ်တဖၣ်အထံ ဒ်သိးလၢကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ဒီးမ့ၢ်ကွၢ်က့ၤလၢအဝဲန့ၣ်န့ၣ် AA တဲမ့ၢ်ဂ့ၤ, ဒီးလၢ PDF တဲမ့ၢ်ဂ့ၤ, ဒီးလၢမိၢ်တဲမ့ၢ်ဂ့ၤန့ၣ် တၢ်လၢအကဲထီၣ်အသးသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်လၢအကဲထီၣ်အသးသ့ၣ်တဖၣ်အံၤန့ၣ် ပှၤလၢအကတူၢ်လိာ်ဝဲဒၣ် general election ဝဲန့ၣ် မ့ၢ်ဒၣ်ဝဲ ခီပညီကဟ့ၣ်ဝဲဒၣ် သုးမီၤစိရိၤအလဲၤစ့ၢ်မ့ၢ်နီၤ, သုးမီၤစိရိၤလၢ တၢ်မၤသံမၤဝီ တၢ်သံတၢ်ပှၢ် အလဲၤစ့ၢ်လီၤန့ၣ် အဝဲတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤဟီန့ၣ် လၢလီၢ်ကဝီၤတၢ်အိၣ်သးဃီဒီး ပတသ့ၣ်ညါဘၣ်. စိၤဆူတဲဝဲန့ၣ်အိၣ်စ့ၢ်ကီး ဝ့ၢ်တနီၤလၢပတဘၣ်ဒုးဘၣ်, ဒုၣ်ဒါတနီၤလၢပတဘၣ်မၤသံဘၣ်, ဒီး ဒုးယၤရဲၣ်ကျဲၤဒုးအိၣ်ဒ်လဲၣ်လဲၣ်တသ့ၣ်ညါဘၣ်, တၢ်ပကဲဒၣ်ကမျၢၢ်ထံဖိကီၢ်ဖိလီၤ. အဃိသတးန့ၣ် ပှၤသူၣ်ကံသးပှၢ်သ့ၣ်တဖၣ်ဒီး ထံၣ်ဝဲဒ်လဲၣ် မၤဝဲဒ်လဲၣ် လဲၤဝဲဒ်လဲၣ်ဒီး ပတယါတဘၣ်အီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပကဘၣ်ပာ်သူၣ်ပာ်သး ဒီးပကဘၣ် တၢ်ဆူမဲာ်ညါ, ဒီးမ့ၢ်ကွၢ်က့ၤလၢပှၤအိၣ်ဖှိၣ်သၢဖုန့ၣ်ဃီဒီး တဘျီခါန့ၣ် မ့ၢ်ဝဲဒၣ်ပှၤတဖုလၢ မ့ၢ်ဝဲဒၣ်ပှၤလၢ ပမ့ၢ်တဲလၢအထီဒါက့ၤကရၢမိၢ်ပှၢ်, ဖဲလၢတချုးဒံးပှၤမၤ ceasefire အခါန့ၣ် တၢ်ဒုးတၢ်ယၤန့ၣ်အိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်, ဒီးပှၤတဖုတဖု ပှၤတကရၢတကရၢ အ့ၣ်လိာ်တိနါလိာ်အသး, ဒီးလီၤမုၢ်လီၤဖး ဒီးထီဒါက့ၤဝဲဒၣ်ကရၢမိၢ်ပှၢ်လီၤ. ဘၣ်ဆၣ်ဒီးလၢတၢ်ဘၢၣ်စၢၤဟီဒီး ဟူးဂဲၤထီၣ်ဒီး ဆိကမိၣ်သးလၢ unity ကအိၣ်ထီၣ်ဝဲဒၣ်တကဲတမှဲလီၤ. ဘၣ်ဆၣ်သနာ်က့ဟီန့ၣ်မ့ၢ် unity ဒီး peace process အီၤဒီး လဲၤတုၤက့ၤဖဲလဲၣ်တသ့ၣ်ညါဘၣ်. လၢနခီတၢ်ဒုးတၢ်ယၤအီၤဒီးအိၣ်လဲၤကအိၣ်, လၢနခီဒီးမၤလဲလိာ် peace process လဲၤကအိၣ်, ခီဒီးတယၣ်တဘၣ်ဘၣ်. အဃိသတးန့ၣ် ယထံၣ်ဝဲဒၣ်လၢပှၤကိၢ်ဘၣ်ကိၢ်သ့အတၢ်ကွဲးတဖျၢၣ်, ကွဲးဝဲဒၣ်ဒ်လဲၣ်န့ၣ်, တၢ်လၢ ပှၤတဂၤလၢတဒုးဘူးတၢ်နီတဘျီဘၣ်န့ၣ် မ့ၢ်မၤဝဲဒၣ် peace process န့ၣ် မ့ၢ်ဒၣ်ဝဲပှၤမၤ NGO တၢ်မၤလီၤ. အဃိသတးန့ၣ်ဒီး ပကွၢ်ကဒါက့ၤဟီဒီး အဒူၣ်ဟီဒီးတမ့ၢ် NGO ဘၣ်, နာ်က့ဟီတၢ်မၤ peace process ဝဲဟီဒီး လဲၤကလဲၤတုၤဖဲလဲၣ် ကလဲၤကမ့ၢ်မတၤလဲၣ် ကမၤသးဒ်လဲၣ်ဟီဒီး ပတယၢၢ်တဘၣ်ဘၣ်. အဝဲန့ၣ်တၢ်တခါလၢယအဲၣ်ဒိးပာ်ဖျါအီၤနီၤ. ဆူမဲာ်ညါတခါ အဝဲ တၢ်ကွဲးတခါအံၤဟီဒီးမ့ၢ် တၢ်ကစီၣ်န့ၣ်ပာ်ဖျါက့ၤ ဒီးပှၤကညီကွဲးလၢ social media တၢ်ဆိကွဲးဝဲန့ၣ်အိၣ်စ့ၢ်ကီးမ့ၢ်နီၤ. အဝဲန့ၣ်မ့ၢ်ကွၢ်ကဒါက့ၤလၢကီၢ်ပယီၤအပူၤဒီတဘ့ၣ်ညါန့ၣ် ပှၤလၢအမၤဝဲဒၣ်ခိၣ်ဖး လၢတၢ်ထူဘီ ပှီၢ်ဘီ ဆူၣ်သၢနီၤ, အဝဲန့ၣ်ဒိၣ်ကတၢၢ်န့ၣ် အဝဲ BGF မၤဝဲလီၤ. BGF န့ၣ်မၤဝဲဒၣ်န့ၣ် ပှၤထူဘီန့ၣ် ပှၤလၢန့ၢ်တၢန့ၣ် အိၣ်ဝဲဒၣ်ဒီး အခီပညီန့ၣ် အကလီၢ် 2000 မ့ၢ်နီၤ, အကလီၢ် 2000, ဒီးလၢပကတဲလၢခဲအံၤန့ၣ် အဝဲ ပထံၣ်ဘၣ်လၢပှၤထူဘီမ့ၢ်နီၤ, ပှၤထူဘီန့ၣ် ကိးဝဲဒၣ်လၢ ကဒုးအိၣ်ထီၣ်ဝဲဒၣ်ကီၢ်သူလ့ၤလံာ်, လၢတၢ်ဒုးတၢ်ယၤဆၢကတီၢ်ဒီး အဝဲကဒုးအိၣ်ထီၣ်ဝဲဒၣ်ကီၢ်သူလ့ၤလံာ်န့ၣ်လီၤ. ကီၢ်သူလ့ၤလံာ်န့ၣ် အဝဲ ကဒုးအိၣ်ထီၣ်ဝဲဒၣ်ပိာ်စၢ်ယါလဲၣ်န့ၣ် ကဟံးန့ၢ်ဝဲဒၣ် ဒ်သိးပှၤဂဲၤလိာ်ကွဲဖိအကၠ့သါသ့ၣ်တဖၣ်, ဒီးနမ့ၢ်ကွၢ်က့ၤလၢဖဲလၢအဝဲန့ၣ်န့ၣ် BGF ဂဲၤလိာ်ကွဲန့ၣ် ကီၢ်ပယီၤလဲၤယွ့စ့ၢ်န့ၣ် ပာ်ခံဂၤသၢဂၤစ့ၢ်ကီးမ့ၢ်နီၤ. အဝဲန့ၣ်တခါ, ဒီးမ့မ့ၢ်လၢ ပကတဲလၢအလံာ်မ့ၢ်နီၤ, လၢ ကဒုးအိၣ်ထီၣ်အလံာ်န့ၣ် ဒ်ပကတဲဒ်သိး PC အလံာ်ဘၣ်, အဝဲသုးခိၣ်မီသိၣ်အလံာ်ဘၣ်, သုးခိၣ်ဆံသူၣ်အလံာ်ဧါ, အဝဲဒီး အခီပညီန့ၣ် ကီၢ်သူလ့ၤလံာ်လီၤ. ဘီန့ၣ် အချၢအီၤဒုးကအိၣ်ဝဲဒၣ်လၢပကတဲ ဒ်သိး ပကတဲ Premier League, Premier League ဒီးအိၣ်ဝဲဒၣ် Chelsea မ့ၢ်တၢ်မနုၤဒ်န့ၣ်, လၢခီဒုးအဝဲန့ၣ် ကီၢ်သူလ့ၤလံာ်ဒီးကဒုးအိၣ်ထီၣ်ဝဲဒၣ်ဒ်သိးပကတဲ အဝဲသုးခိၣ်ဆံသူၣ်အ club ဘၣ်, အဝဲန့ၣ် ဥက္ကဋ္ဌကြီး သရၣ်မုၣ် ညါမုၣ်ပကိးနီၢ်ကပီၤထူအချၢဒီး အဝဲန့ၣ် ဖုစတံအချၢ, ဖုၡူဝါအချၢ, ဒီး သုးခိၣ် ဖုတ့ၢ်ဝံအချၢဘၣ်, ဖုစွဲဘီအချၢ, အဲကန့ၣ်မ့ၢ် ဖုမီသိၣ်အချၢ အကန့ၣ်ဒုးကအိၣ်မ့ၢ်နီၤ. အဃိသတးဒီး အဝဲသ့ၣ်တဖၣ်န့ၣ် ရဲၣ်ကျဲၤဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ် ဆူညါတခါန့ၣ် တၢ်မနုၤလဲၣ်န့ၣ် အဝဲယထံၣ်လၢတၢ်ကစီၣ်ဝဲ ပယီၤန့ၣ် ခဲအံၤန့ၣ် တၢ်မၤဆံးဆံးမ့ၢ်နီၤ, တၢ်မၤဆံးဆံးလၢထီၣ်ဝဲဒၣ်လၢဗန်းမော် ဒီးကဲဝဲဒၣ်တၢ်မၤမူ ဒီးဖဲအံၤန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်လၢဗန်းမော်အဘၢၣ်စၢၤန့ၣ် ကိးနံၤဒဲးကိးနံၤဒဲးလီၤ. ဒီးတုၤလၢတၢ်ဒုးတၢ်ယၤဆူၣ်ဒံးအဃိသတးဒီး ပထံၣ်ဘၣ်လၢဗန်းမော်န့ၣ် အသုး ခီပညီပကတဲတၢ်ယံာ်ထးနါယိာ်တၢ်လီၢ်ခံတီၤသၢတီၤန့ၣ် အဝဲပယီၤသ့ၣ်တဖၣ်မၤန့ၢ်က့ၤဝဲ, တုၤလၢပယီၤမၤန့ၢ်က့ၤဝဲန့ၣ် ကဘီယူၤန့ၣ်လဲၤ direct လီၤ. ကဘီယူၤန့ၣ်လဲၤ direct ဒီးဟံးက့ၤဝဲဒၣ် တၢ်မၤဆံးဆံးအတၢ်မၤမူအဝဲန့ၣ်, ဟံးကဒါတၢ်မၤဆံးဆံးအတၢ်မၤမူအဝဲန့ၣ်ဒီး အဝဲတၢခံသၢန့ၣ် ခီပညီဟံးဝဲဒၣ်တၢ်မၤဆံးဆံးတၢ်မၤမူ အလီၢ်ဝံၤဒီး အဝဲန့ၣ်ဟဲက့ၤလၢတၢ်လီၢ်ခံဒီး တၢခံသၢန့ၣ် ပှၤပာ်ထီၣ်လၢတဲမူ, ပှၤပာ်အီၤလၢတဲမူဒီးကဘၣ်က့ၤကဒါက့ၤလၢအလီၢ်န့ၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်ပှၤလၢ ပကတဲမၤန့ၢ်က့ၤတၢ်လီၢ်တၢ်ကျဲလီၤ. ဒ်န့ၣ်အသိးဒ်သိးလၢပှၤလၢ ပပှၤမဟါကိၣ်တဂၤလၢအဝဲခိးဝဲဒၣ်နိၣ်ဆိနဲ ဒီးအဝဲတဟ့ၣ်လီၤသးဘၣ်, တတူၢ်ဆူၣ်ဘၣ်, ဒီးလီၢ်ခံကတၢၢ်န့ၣ် ဟဲမၤန့ၢ်ကဒါက့ၤဝဲမးမၠးဝတံၤကျဲ, ဒီးပှၤတဂၤန့ၣ်န့ၣ်မ့ၢ်ဝဲဒၣ် ပယီၤအသုးတဂၤလၢအဂံၢ်ဆူၣ်ဘိမး ဒိၣ်မးဒီးန့ၢ်ဘၣ်စ့ၢ်ကီးတၢ်လၤကပီၤသူၣ်ရၣ်ဘှဲၣ် ဒီဒူၣ်ဒီထၢန့ၣ်လီၤ. ဒ်န့ၣ်အသိးန့ၣ် တၢ်မၤလၢထးကီၢ်ပာ်နာ်က့န့ၣ်န့ၢ်ဘၣ်ဒၣ် ဒ်န့ၣ်န့ၣ်အိၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ခဲအံၤန့ၣ် လၢရၢၢ်ခၢၣ်ကီၢ်န့ၣ် ပယီၤန့ၣ်ထိလၢဒၢသုးကျိၤနၤ လီၤဆီဒၣ်လၢကၠီဖၠူၣ်န့ၣ်, ကၠီဖၠူၣ်န့ၣ် ထိဒၣ်ပယီၤထိဒၣ်သုးကျိၤန့ၣ် လွံၢ်ဘိ, တၢ်ကစီၣ်ကွဲးလီၤဖဲ Western News ကွဲးလီၤဝဲဒၣ် ဖဲမဟါတနံၤလီၤ. အဝဲ ပယီၤန့ၣ်ထိဒၣ်သုးကျိၤန့ၣ်လွံၢ်ဘိ, တ ဘိန့ၣ်ကအိၣ်ဝဲဒၣ်ပှၤ 800, တဘိန့ၣ်ကအိၣ်ဝဲဒၣ်ပှၤ 800 န့ၣ်လီၤ. Sorry, ပှၤ 400, ဒီးသုးကျိၤလွံၢ်ဘိန့ၣ်ကအိၣ်ဝဲဒၣ်ပှၤ 1600, ထိဝံၤဒီးဂုၤဂၤခံ ထိဝံၤဒီးဂုၤဂၤခံ, နာ်က့ဒီးဖဲမဟါတနံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢအဝဲစးထီၣ်ဝဲဒၣ် တၢ်ဒုးတၢ်ယၤ ဆူၣ်ဆူၣ်ကိၢ်ကိၢ်ဒိၣ်ဒိၣ်မုၢ်မုၢ်လံန့ၣ်လီၤန့ၣ်, အဝဲ တၢ်ကစီၣ်ပာ်ဖျါ Western News ပာ်ဖျါဝဲဒၣ်ဒ်န့ၣ်, လၢပာ်ဖျါဝဲဒ်န့ၣ်ဟီဒုးမ့ၢ်ကလဲၤတုၤလၢ ဆူညါဖဲလဲၣ် ကလဲၤတုၤဆံးယံာ်လဲၣ်ဒုးတယၢၢ်တဘၣ်အီၤမ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ဒီးဆူမဲာ်ညါတခါန့ၣ် ယဟံးန့ၢ်ဝဲဒၣ်လၢ Kachin News အပူၤ, KNG မ့ၢ်နီၤ Kachin News Group အပူၤန့ၣ်လီၤ. အဝဲသံကွၢ်သံဒိးဝဲဒၣ်ဘၣ်ဃးလၢဆီလီၢ်တခီပၤ, လၢဆီလီၢ်တခီပၤန့ၣ် အဝဲ ပကတဲလၢဆီလီၢ်တခီပၤမ့ၢ်နီၤ, ဆီလီၢ်တခီပၤန့ၣ် ပယီၤန့ၣ်ထိဝဲဒၣ်သုးကျိၤတဘျုးဘိညါ, နတုၤလၢထီၣ်တပှၢ်တၢၢ်န့ၣ် တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အါဒီး ကဆ့ၣ်လိၤကဒါကီးန့ၣ် ပထံၣ်ဘၣ်လၢတၢ်သံတၢ်ပှၢ်ဒီးအဝဲန့ၣ်န့ၣ် အိၣ်ပတုာ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲပယီၤအသုးမီၤစိရိၤ လၢအဟူးဂဲၤလၢဝ့ၢ်ပူၤသ့ၣ်တဖၣ်န့ၣ် ပကတဲတနီၤနီၤအခိၣ်နၢ်တနီၤနီၤကွၢ်ဝဲဒၣ် တအါတူတအါယါတမူတနီၤလၢၤဘၣ်, ဒီးဖျိကွံာ်ဝဲဒၣ်လီၢ်လၤဒီးအိၣ်လီၤ. တနီၤနီၤဒီးပှၤသူၣ်ဘီၣ်သးစၢ်လၢတၢ်လဲၤခီဖျိတအိၣ်ဘၣ်, နာ်က့ဒီးပှၤကိးလၢမဲးယူၤယဲၢ်ဆၢန့ၣ် အဘူးခဲလၢာ်လီၤ. အဃိသတးန့ၣ်ဒီး အဝဲန့ၣ်တိထီၣ်ဝဲအလီၢ်လၤ, ဟ့ၣ်ဝဲအလီၢ်လၤ, ဟ့ၣ်ဝဲတၢ်လီၢ်တၢ်ကျဲ, ဟ့ၣ်ဝဲပကတဲဒ်သိး နထီၣ်တၢ်လီၢ်မ့ၢ်န့ၢ်န့ၣ် နကန့ၢ်ပၢထဲလဲၣ်ထဲလဲၣ် နကန့ၢ်, နမံလၤသးကပီၤကအိၣ်ထဲလဲၣ် နတၢ်လီၢ်တၢ်ကျဲန့ၣ်ကန့ၢ်ဆံးအါလဲၣ်, ဒီးနကျိၣ်နစ့န့ၣ်ကန့ၢ်ဆံးအါလဲၣ်, အဝဲန့ၣ်န့ၣ် ပှၤဟ့ၣ်စ့ၢ်ကီးဒီး အဝဲလိာ်ပဲာ်ခွဲးယါန့ၣ် အဃိသတးန့ၣ်ဒီး အဝဲန့ၣ်မၤဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပကွၢ်ကဒါက့ၤလၢ ပယီၤခဲန့ၣ် ထီၣ်ဝဲဒၣ်တၢ်လီၢ်လၢတၢ်လီၢ်တၢ်ကျဲန့ၣ် မၤန့ၢ်က့ၤဝဲဒၣ်န့ၣ် ဒီဒူၣ်ဒီထၢလီၤ လၢပတဲသ့လီၤ. ဘၣ်ဆၣ်နာ်က့န့ၣ် မၤန့ၢ်က့ၤဝဲဒၣ်ဒီဒူၣ်ဒီထၢနာ်က့န့ၣ် စးထီၣ်လၢ 2021 ဒီးတုၤလၢခဲန့ၣ် နမ့ၢ်ထိၣ်ဂီၤန့ၣ် အဝဲကလုာ်ဒူၣ်ဖိသ့ၣ်တဖၣ်န့ၣ် ပၢဃာ်ဒၣ်ဝဲဒၣ်ဝ့ၢ်အဆၢကတီၢ်ခဲန့ၣ်န့ၣ် 63 ဝ့ၢ်, ဒီးကီၢ်ဆၣ် 63 ဘ့ၣ်မး, ဒီးလၢ 63 ဘ့ၣ်အကျါန့ၣ် အဝဲ ပှၤမၤန့ၢ်အါထီၣ်ကဒီးဖဲအဝဲန့ၣ်န့ၣ် မဟါကီးန့ၣ် ဗန်းမော်တဘ့ၣ်, ဗန်းမော်တဘ့ၣ်, နာ်က့ဒီး မ့မ့ၢ်လၢကဆ့ၣ်ဟီဒီးခဲန့ၣ် ဗန်းမော်ဒီး တၢ်ဒုးတၢ်ယၤန့ၣ်ဆူၣ်ဒိၣ်မး, ဒီးတၢ်ဒုးတၢ်ယၤန့ၣ်ဆူၣ်ဒိၣ်မးအဃိသတးဒီး မ့ၢ် KIA ဟီန့ၣ် ကသုးအခံဂၤ တသုးအခံဂၤခီဒီး ပှၤတသ့ၣ်ညါလီၤတံၢ်ဘၣ်. နာ်က့န့ၣ် ယထံၣ်လၢ PDF ကွဲးပာ်ဖျါလၢ အဝဲဗန်းမော်တၢ်ဒုးန့ၣ် ပှၤသံဝဲဒၣ် ခီပညီန့ၣ် ပှၤသံဝဲဒၣ်ဒုးကအိၣ်လံပှၤလၢ ပာ်ဖျါဟီဒီး ခီပညီန့ၣ် 20 30 လံ, 20 30 အဃိသတးန့ၣ်န့ၣ် သွံၣ်လၢအလီၤဆှုသ့ၣ်တဖၣ်န့ၣ် အဝဲကလူၤက့ၤဝဲ ဒီးကမၤက့ၤဝဲတၢ်အန့ၣ်လီၤမ့ၢ်နီၤ, မ့ၢ်တန့ၢ်ဘၣ်ဒီး ကဲအီၤလၢဆူခီလီၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤန့ၣ် ပကွၢ်က့ၤလၢကရံၣ်နံၣ်တပၤစ့ၢ်ကီးန့ၣ် ခဲအံၤန့ၣ် ပယီၤန့ၣ်ထိဝဲဒၣ်သုးကျိၤဆူၣ်ဆူၣ်ကိၢ်ကိၢ်ဒိၣ်ဒိၣ်မုၢ်မုၢ် လၢအထိဝဲဒၣ်လၢ ခီပညီန့ၣ် ဖရူၤစိၤ ဒံမီစိၤ သ့ၣ်တဖၣ်န့ၣ် ဒ်သိးကမၤန့ၢ်က့ၤဝဲဒၣ် ပကတဲကထိလီၤဒၣ်ဆူ အဝဲန့ၣ်န့ၣ် ဘီလခဲကန့ၢ်အဂီၢ်န့ၣ် အဝဲသ့ၣ်တဖၣ်န့ၣ် ကျဲးစၢးဝဲတပှၢ်ပှၢ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးအဂၤတခါ ကဲဒိတဲ ခဲအံၤန့ၣ် တၢ်ဟူထီၣ်သါလီၤဒုးအိၣ်ကလုာ်ကလုာ်လီၤဟါ. ပယီၤန့ၣ် ကမၤဒၣ် ရွေးကောက်ပွဲ ဒ်လဲၣ် ကမၤဒၣ် election ဒ်လဲၣ် ဘၣ်ဆၣ်ဒီး တခါအံၤန့ၣ် ပကဘၣ်ပာ်သူၣ်ပာ်သး နးနးယၤယၤ ဝဲကိးဂၤဒဲးန့ၣ် ပကလဲၤဟ့ၣ်ပယီၤအလဲၤစ့ဧါ, ပတလဲၤဟ့ၣ်မီၤစိရိၤအလဲၤစ့ဧါ, ဒုးအိၣ်ဒၣ်လၢနးနးပှၤပှၤပစုပူၤ ဒီးပတၢ်ဆၢတဲာ်လီၤ. အဝဲန့ၣ်တခါ ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးတဲဝဲဒၣ်လၢ ပကကွၢ်က့ၤတၢ်ဝးဝး ကဲပမိၢ်ပပၢ်လၢညါန့ၣ် မၤတ့ၢ်ဝဲဒ်လဲၣ်, လဲၤခီဖျိတ့ၢ်ဝဲဒ်လဲၣ်, အတၢ်ကီတၢ်ခဲအိၣ်ဒ်လဲၣ်, အတၢ်နးတၢ်ဖှီၣ်အိၣ်ဒ်လဲၣ်, ဒီးအတၢ် ပကတဲလၢအတၢ်ရၤသွံၣ်ရၤစီၤအိၣ်ဒ်လဲၣ်, ဒီးလဲၤခီဖျိဝဲန့ၣ်သ့မ့ၢ်နီၤ, နမ့ၢ်ထိၣ်က့ၤအီၤ လၢအပူၤကွံာ်ဒီးခဲအံၤန့ၣ် မၤသးဒ်သိးတၢ်ခွဲးတၢ်ယာ် ဒီးတၢ်လီၢ်လီၤဟိလီၤပျီ ဒီး speed လၢပဂီၢ်န့ၣ်အိၣ်ဒီဒူၣ်လီၤ. တမ့ၢ်ဒ်သိးလၢညါဘၣ်, နမ့ၢ်ကွၢ်က့ၤလၢ 97 ဒုး တဘၣ်ဃးဒီးခဲအံၤဘၣ်, ပှၤတနီၤနီၤဒီးလၢတၢ်အိၣ်သးဒံးအဖီခိၣ် ဒီးသူၣ်လီၤဘှံးသးလီၤတီၤလီၤ. အဃိသတးဒီး ဒ်လဲၣ်လီၤဂာ် ပှၤကညီဖိတၢ်မၤဒီး ပှၤကညီဖိကဘၣ်မၤလီၤ. PC, DKBA, BGF အတၢ်မၤအိၣ်ဒီးကမၤစ့ၢ်ကီး, KNU, KNLA, KNDO တၢ်မၤအိၣ်ဒီးအိၣ်စ့ၢ်ကီး, တၢ်မၤအိၣ်ဒီးမၤစ့ၢ်ကီးန့ၣ် အဝဲမ့ၢ်စ့ၢ်ကီးတၢ်တခါလၢ ပကဘၣ်ဒီး confident တၢ်နာ်လီၤန့ၢ်သးလီၤတံၢ်လီၤဆဲးလီၤမ့ၢ်နီၤ. ပမ့ၢ်ကွၢ်တၢ်လၢန့ၣ် ပှၤပှၤအါ, ပသိၣ်လီၤဘှံးသးလီၤတီၤ ပမ့ၢ်ကွၢ်ကဒါလၢန့ၣ် ပှၤပှၤအါ ပသိၣ်အံၤဂ့ၤသးအံၤဂ့ၤ အခီပညီတအိၣ်ဘၣ် ဒီးတတုၤလၢဖီတၢၣ်နီတဘျီဘၣ်န့ၣ် အဝဲပကဘၣ်ပာ်သူၣ်ပာ်သးလဲၤလဲၤမ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤသုလၢတနံၤညါလီၤ. တနံၤညါအံၤဟီန့ၣ် အဝဲယကတဲဘၣ်စၢၤပှဲၤအံၤ ထံၣ်လိာ်ကဒီးသးဆူမဲာ်ညါတဆၢန့ၣ်လီၤ. တၢ်ဘျုး.